ဂီၤနံၤဟါနၤလၢအဂ့ၤလီၤ ဒ့မုၣ်ဒ့ခွါ ပုၢ်ဝဲၢ်နီၢ်ကၠီသ့ၣ်တဖၣ်, အဝဲ တဟါညါအံၤ အဲၣ်ဒိးတဲလီၤတၢ်တစဲးဖိန့ၣ်လီၤ. ဒီးတၢ်လၢယကတဲဟီဒ်အမ့ၢ်ဝဲဒၣ် ဖဲမဟါန့ၣ် တဘျီန့ၣ် အဝဲယတဲလီၤဘၣ်ဃးလၢသုးက့ခံ ဖုသုးက့ခိၣ်တဲလီၤတၢ်, ဒီးမဟါတနံၤန့ၣ် ယတဲအဖျါထီၣ်ဝဲဒၣ်ဘၣ်ဃးဒီး သုးက့သၢ, သုးက့ယဲၢ်သုးက့ခိၣ်တဲတၢ်, ဒီးတနံၤညါအံၤန့ၣ် ယအဲၣ်ဒိးတဲဝဲဒၣ် တၢ်ဘၣ်ဃးလၢအဝဲန့ၣ် သုးက့သၢ အသုးက့ခိၣ်တဲတၢ် ဒီးတၢ်လၢအဂ့ၢ်အကျိၤ လၢပှၤသံကွၢ်အီၤအဂ့ၢ်အကျိၤဝဲဒၣ်ခံထံၣ်သၢထံၣ်န့ၣ်လီၤ. အဝဲန့ၣ် တၢတခါမ့ၢ်နီၤ, ဒီးခံခါတခါန့ၣ် ယအဲၣ်ဒိးတဲအါထီၣ်က့ၤဝဲဒၣ်ဒီးဘၣ်ဃးဒီးအဝဲ ဖဲမဟါယတဲလီၤဝဲဒၣ်သုးက့လွံၢ် တၢ်ဂ့ၢ်တၢ်ကျိၤ ဒီးတၢ်ကစီၣ်အတၢ်ပိာ်ထွဲသ့ၣ်တဖၣ်န့ၣ်လီၤ. အဝဲတၢ်တၢတခါန့ၣ် ဘၣ်ထွဲဘၣ်ဃးလၢ အဝဲဖုသုးက့သၢသုးက့ခိၣ် ပှၤသံကွၢ်အီၤ ခီပညီန့ၣ် ကဲဆၢကတီၢ်ခဲအံၤန့ၣ် နတၢ်အိၣ်သးမၤသးဒ်လဲၣ်, ခီပညီန့ၣ် နသုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ, ဒီးခီပညီန့ၣ် ဒုၣ်ဒါတၢ်အိၣ်သးမ့ၢ်ဂ့ၤ, ဒီးနထံဖိကီၢ်ဖိတၢ်အိၣ်သးမ့ၢ်ဂ့ၤ, ဒီးနတၢ်ဒုးတၢ်ယၤ ဒီးနတၢ်မိၣ်န့ၢ်သးလီအတကွီၢ်ကန့ၣ်မ့ၢ်နီၤ, အဲၣ်ဒိးတဲဝဲဒၣ်ဒ်န့ၣ်, ဘၣ်ဆၣ်ဒီးအဝဲတဲဝဲဒ်ဖုၣ်ဖုၣ်ဖိလီၤ. နဲခီန့ၣ် ယဲယအဲၣ်ဒိးတဲအါထီၣ်က့ၤဒီးယအဲၣ်ဒိးတဲက့ၤတၢ်လၢပှၤသးပှၢ်န့ၣ် တဲတၢ်ဖုၣ်လီၤ. ဝဲပှၤသးပှၢ်န့ၣ်ကလံၤပီၤ ဒီးပကဘၣ်တဲအါထီၣ်န့ၢ်အီၤ ဒ်သိးပှၤကိးဂၤဒဲး ကသ့ၣ်ညါထွဲဘၣ်ဝဲအဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤလၢ တၢ်ပကတဲလဲၣ်န့ၣ် သုးက့သၢအသုးက့ခိၣ်နာ်က့န့ၣ် တၢ်ဒုးတၢ်ယၤစးထီၣ်ဝဲဒၣ်လၢ ပကတဲတၢ်ဒုးတၢ်ယၤလၢပကတဲပှၤမၤ NCA မ့မ့ၢ်စးထီၣ်လၢညါတပတဲဘၣ်, စးထီၣ်ဖဲ NCA လီၢ်ခံဒီး ပကတဲလီၢ်ဆံးလီၢ်စှၤ ကွံာ်ဝဲဒၣ်အရိၣ်အသဲတအိၣ်လၢၤဘၣ်အဆၢကတီၢ်, ဒီးတုၤဝဲဒၣ်လၢမ့ၢ်အီၤလဲၣ်ထီၣ်ဟံးဝဲဒၣ် တၢ်စိတၢ်ကမီၤအဆၢကတီၢ် တၢ်ဒုးတၢ်ယၤ 2 နံၣ် 3 နံၣ်အတီၢ်ပူၤန့ၣ် 3 နံၣ်ဘျဲၣ်လံ, နာ်က့န့ၣ် သုးက့သၢသုးက့ခိၣ်နာ်က့န့ၣ် ပာ်ဖျါထီၣ်အတၢ်လိၣ်ဘၣ်, ဒီးပာ်ဖျါထီၣ်ဝဲဒၣ် အတၢ်အသးလၢ social media အဆိကတၢၢ်လီၤမး, ဘၣ်ဃးလၢပှၤ interview အီၤန့ၣ် ယတထံၣ်ကြီဘၣ် ပှၤကျါန့ၣ်န့ၣ် အဝဲသုးဒီးလဲၤတၢ်လၢသုးလီၤ. အဃိသတးန့ၣ် အဝဲတဲဖျါဘၣ်န့ၣ်န့ၣ် တမ့ၢ်နီတမံၤဘၣ်. အဝဲဘၣ်ထွဲဘၣ်ဃးဒီး အဝဲ ပကတဲလၢသီသံၣ်ခိၣ် campaign ဘၣ်ဃးလၢကမၤဝဲဒၣ် project ဖးဒိၣ်တခါန့ၣ် မ့မ့ၢ်လၢအဒိန့ၣ် မ့ၢ်န့ၢ်ဒၣ်စ့ထဲန့ၣ်ထဲန့ၣ်ထဲန့ၣ်န့ၣ် အဝဲအိၣ်ဒီး criteria ခဲလၢာ်လီၤမး, ကမၤတၢ်မနုၤလဲၣ် ကမၤတၢ်မနုၤလဲၣ် ကမၤတၢ်မနုၤလဲၣ်န့ၣ် အဝဲအိၣ်ဒီးအတၢ်ထိၣ်တၢ်တဲာ်န့ၣ်ခဲလၢာ်လီၤ. ဘၣ်ဆၣ်ဒီး ပှၤတနီၤနီၤန့ၣ် ပမ့ၢ်တဲတၢ်ကတိၤအဝဲန့ၣ်ဒီး အဝဲကဆိကမိၣ်ဝဲဒၣ်လၢ ပှၤဒိၣ်အံၤန့ၣ်ဒ်လဲၣ်ဒ်လဲၣ် နီၢ်နီၢ်ဟီန့ၣ် ဒ်သိးအဝဲပှၤကွဲးဝဲဒၣ်တဂၤန့ၣ် ယဖးကဲညါ, ခီဖျိလၢတၢ်ကျါန့ၣ်န့ၣ် တၢ်မၤကျါန့ၣ်န့ၣ် ပလဲၤညီနုၢ်ပက့ၤညီနုၢ်လီၤ. ဘၣ်ဆၣ်သနာ်က့န့ၣ် အဲၣ်ဒိးပာ်ဖှိၣ်မၤသကိးတၢ်ဒီး ထံဖိကီၢ်ဖိ ဒီးကမျၢၢ် ဒီးအဝဲန့ၣ်န့ၣ် ပှၤအိၣ်လၢလီၢ်ယံၤလီၢ်ဘူးသ့ၣ်တဖၣ်ခဲလၢာ် လၢကအိၣ်ဒီးအကဟုကညီၢ် ကအိၣ်ဒီးအစိကမီၤ ကအိၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးအဃိသတးန့ၣ် အဝဲမၤဝဲလီၤလီၤ. ဒီးတၢ်လၢအဝဲတဲဝဲဟီန့ၣ် ဆၢကတီၢ်ခဲအံၤန့ၣ် အဝဲဟ့ၣ်ဝဲအဒိအတဲာ် ဒီးဟ့ၣ်ဝဲဒၣ် တၢ်ဝဲန့ၣ်မ့ၢ်ဒၣ် evidence ဒီးပကွၢ်လၢဒုးတၢ် 3 နံၣ် 2 နံၣ် 3 နံၣ်အကတီၢ်ပူၤန့ၣ် အဝဲတပာ်ဖျါထီၣ်အသးဘၣ်. ဘၣ်ဆၣ်နာ်ဝဲဒၣ်အဝဲခဲအံၤန့ၣ် အဝဲပာ်ဖျါထီၣ်အသးဒီးတဲဝဲဒၣ်တၢ်တၢတထံၣ်န့ၣ် ဘၣ်ဃးလၢထံဆၢကီၢ်ဆၢန့ၣ် ပကတဲလၢ ပယီၤအသုးသ့ၣ်တဖၣ်န့ၣ် ကဘၣ်ဟ့ၣ်လီၤက့ၤဝဲတၢ်ဆၢကတီၢ် ခီပညီကဘၣ်ဟ့ၣ်လီၤက့ၤတၢ်ခွဲးတၢ်ယာ်ဆူကလုာ်ဒူၣ်ဖိအစုပူၤ, တမ့ၢ်ထဲသုးက့ယဲၢ်ဘၣ်, တမ့ၢ်ထဲသုးက့ဃုဘၣ်, တမ့ၢ်ထဲသုးက့နွံဘၣ်, ဒီးတမ့ၢ်ထဲသုးက့လွံၢ်ဘၣ်, ဒီးဘ့ၣ်တုၤလၢကရ့ၣ်နံၣ် အဲၣ်ဒိးပာ်ဖျါဝဲ ထံဆၢကီၢ်ဆၢသ့ၣ်တဖၣ်, တၢ်လၢထံဆၢကီၢ်ဆၢန့ၣ်မ့ၢ်တၢ်လၢအရ့ဒိၣ်လီၤ. မ့ၢ်တုၤလၢကလုာ်ဒူၣ်ဖိပၢဝဲဘျီန့ၣ် ကကိးသးလၢ ပကတဲ sovereign power အဆိအချးအနၢ် ပကတဲလၢပှၤအိၣ်ဒီးတၢ်စိတၢ်ကမီၤပှဲၤတုၤန့ၣ် ကကိးလီၤတသ့ဘၣ်. အဃိသတးန့ၣ် အဝဲတဲဒၣ်လၢ တၢ် ခီပညီန့ၣ် လီၤဆီဒၣ်ထံဆၢကီၢ်ဆၢန့ၣ် မ့ၢ်ကွၢ်လၢပှၤကညီကီၢ်သူလ့ၤဟီၣ်ကဝီၤ ဒီးအဝဲ ထံဆၢကီၢ်ဆၢန့ၣ် ခီပညီပှၤကညီပၢက့ၤဖးအါညါမး အဝဲအဲၣ်ဒိးတဲဝဲဒ်န့ၣ်တခါ ဒီးတကးဒံးဘၣ်န့ၣ် တၢ်လီၢ်တနီၤနီၤန့ၣ် ပှၤထီၣ်န့ၢ်အီၤလၢ သွံထွဲသးယိာ်မးနီၤ, တၢ်သွံၣ်လီၤကၠီလီၤကန့ၣ်အိၣ်, ဘၣ်ဆၣ်ဒီးတၢ်လီၢ်တနီၤနီၤန့ၣ် ကျိတသီၣ်နီတထံၣ်ဘၣ်, ဒီးတၢ်လီၢ်န့ၣ် ပှၤန့ၢ်က့ၤန့ၣ်အိၣ်လီၤ. အန့ၣ်တၢ်လီၢ်တၢ်ကျဲဟီဒီး ပတယၢၤထီၣ်ကိးထီၣ်ခဲလၢာ်ဘၣ်. ပှၤတနီၤနီၤဒီးမ့ၢ်သံကွၢ်ပှၤဒီး သုးက့ဃုတၢ်အိၣ်သးယါလဲၣ်, သုးက့နွံတၢ်အိၣ်သးယါလဲၣ်, တၢ်လၢသုးအတၢ်မၤန့ၣ်သုးမၤလီၤ. ထဲတမံၤဟီန့ၣ် အဝဲန့ၣ်န့ၣ် ကမၤဝဲအပူၤစၢ်ဒ်လဲၣ်လဲၣ်ဟီဒီး tactical ခဲလၢာ်တဒ်သိးလိာ်အသးဘၣ်. နဖးလၢအဝဲစိၤစိၤအလံာ်ပူၤန့ၣ်အိၣ်ခဲလၢာ်လီၤ. အဝဲန့ၣ်ပအဲၣ်ဒိးတဲလၢအဝဲဖုသုးက့ခိၣ်တဲတခါ, ဒီးတကးဒံးဘၣ်န့ၣ် စံးစ့ၢ်ကီးဝဲဒၣ်လၢတၢ်ကိးပူၤစ့ၢ်ကီးန့ၣ် ပယီၤဘၣ်ပာ်က့ၤဝဲဒၣ်အလီၢ်ကျဲ, ဒီးပယီၤဘၣ်ပျဲက့ၤဝဲစုပျဲက့ၤခီၣ်န့ၣ်အိၣ်ဝဲဒၣ်အါမး အဒိဒ်သိးသုးက့သၢဟီၣ်ကဝီၤန့ၣ် လၢညါန့ၣ် ပမ့ၢ်တဲတၢ်ကတိၤလၢာ်န့ၣ် ပရဲၣ်တကျါကၢၢ်ခိၣ်လၢပာ်န့ၣ် တဘၣ်တဲဂ့ၤ လၢပှဲၤဂ့ၤဆ့မးယီၢ်လီၤတဘူၣ်ဘၣ်. ဒီးဆၢကတီၢ်ခဲအံၤန့ၣ် ပရဲၣ်လီၤကျါကၢၢ်ခိၣ်လၢပာ်န့ၣ် အါတက့ၢ်လၢပှၤကညီပၢပယီၤန့ၣ် ကဆီလီၤသး ကအိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤန့ၣ် ကအိၣ်ဒၣ်လၢဝ့ၢ်ပူၤလီၤဆီဒၣ်လၢဆွ့ၣ်က့ၤအဝ့ၢ် ဒီးလၢၢ်ဒိအဝ့ၢ်ပူၤ ဒီးကအိၣ်ဒၣ်လၢမူအဝ့ၢ် အိၣ်ဒၣ်လၢ ပကတဲ အိၣ်ဒၣ်လၢသုးဟီၣ်ကဝီၤလီၤမး. လၢသုးက့သၢမၤဒ်န့ၣ်အဃိသတးန့ၣ်န့ၣ် သုးက့ယဲၢ်န့ၣ် ခီပညီန့ၣ် ပယီၤဆှၢဒီးတၢ်အီၣ်တၢ်အီတတုၤဘၣ်. ခီဖျိလၢသုးက့ခံမၤဝဲအဃိသတးန့ၣ် ပယီၤဆှၢတၢ်အီၣ်လၢသုးက့ယဲၢ်စ့ၢ်ကီးတတုၤဘၣ်. တၢ်ဝဲန့ၣ်မ့ၢ်တၢ်မၤသကိးဒီးတၢ်ဂံၢ်တၢ်ဘါလီၤ. ပှၤတနီၤနီၤန့ၣ် ကဆိကမိၣ်ဝဲအါ သုးက့ယဲၢ်ဒုးတၢ်လီၤ မ့ၢ်ဒုးဒၣ်ကယၢၢ် နာ်က့န့ၣ် ခီဖျိလၢသုးက့ခံ သုးက့တၢ သုးက့သၢအိၣ်ခးလၢတၢ်မဲာ်ညါဒီး ပှၤသ့ၣ်တဖၣ်န့ၣ် ကျဲးစၢးဝဲဒၣ် မၤဝဲဒၣ် အဂ့ၤကတၢၢ်အဃိသတးဒီး ကဲထီၣ်တၢ်ဂံၢ်တၢ်ဘါအဃိသတးန့ၣ် ဟဲဝဲတတုၤလၢၤဘၣ်, ဆှၢတၢ်အီၣ်တတုၤလၢၤဘၣ်အဃိသတးန့ၣ်န့ၣ် အဝဲန့ၣ်န့ၣ် ပကတဲလၢအဝဲဟဲဝဲတပၢၢ်လၢၤဘၣ်. ခီဖျိန့ၣ် အဝဲဒ်သိး ဖုသုးက့သၢသုးက့ခိၣ်တဲထီၣ်ဝဲအသိးန့ၣ် အဝဲန့ၣ်တခါ ဒီးလီၢ်ခံကတၢၢ် လၢအဝဲတၢ်သံကွၢ်တဖျၢၣ်အဃိသတးန့ၣ်န့ၣ် လၢအဝဲန့ၣ် ကသိၣ်ထီၣ်ဒီးကဟံးန့ၢ်ဝဲဒၣ် ကသိၣ်ထီၣ်ဒီးကညီကီၢ် လၢကီၢ်သူလ့ၤတဘ့ၣ် အဃိသတးန့ၣ်မ့ၢ်နီၤ ကီၢ်သူလ့ၤပံၤန့ၣ် ကီၢ်သူလ့ၤန့ၢ်ငါ အဝဲတဲလီၤကီၢ်သူလ့ၤလီၤ. ဒ်သိးနကသိၣ်ထီၣ်ဒၣ် federal လၢကီၢ်ပယီၤကန့ၢ်အဂီၢ်န့ၣ် နကစၢ်ဒၣ်ဝဲနကစၢ်ကီၢ်မးန့ၣ် မ့ၢ်အိၣ်လီၤတံၢ်လီၤဆဲး တၢ်မ့ၢ်ပာ်ပနီၣ်နၤမးန့ၣ် နကသိၣ်ထီၣ်အလီၢ်န့ၣ် အဝဲတဲအါထီၣ်စ့ၢ်ကီးဝဲဒၣ်. ဒီးလၢတၢ်ဂ့ၢ်န့ၣ်အဃိသတးန့ၣ် ခီဖျိလၢပဂံၢ်ပဘါဆိၣ်အီၤန့ၣ် ခီဖျိလၢ မ့ၢ်အီၤလဲၤထီၣ်ဟံးတၢ်စိတၢ်ကမီၤ ဒီးထီၣ်ဟံးန့ၢ်ဝဲဒၣ် တၢ်ခွဲးတၢ်ယာ်လၢထံဖိကီၢ်ဖိအဖီခိၣ်အဃိသတးန့ၣ်န့ၣ် PDF ပာ်ဖှိၣ်ထီၣ်သးဒီးပဝဲသ့ၣ်တဖၣ်န့ၣ် အဝဲ ပကတဲလၢ အဝဲပာ်ဖှိၣ်ထီၣ်သးဒ်န့ၣ် အဃိသတးဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါ ဒီးအဝဲန့ၣ်ပယီၤသ့ၣ်တဖၣ်န့ၣ် အဂံၢ်လီၤစၢ်ဝဲဒၣ်လၢတၢ်ဂ့ၢ်ဝဲန့ၣ်လီၤ. ဒီးအဝဲန့ၣ်န့ၣ် တၢ်လၢ အဝဲ တဲဝဲဒၣ်လၢပှၤသံကွၢ်စ့ၢ်ကီး ကဲမ့ၢ်ဒ်န့ၣ်န့ၣ် ထံဖိကီၢ်ဖိန့ၣ် အရ့ဒိၣ်ဧါလၢတၢ်ပၢၢ်ဆၢအဂီၢ်န့ၣ် ဒီးစံးဝဲဒၣ်မ့ၢ်လီၤ. တၢ်လၢပပၢၢ်ဆၢတၢ်အနံၣ် 70 အဘျဲၣ်န့ၣ် ထံဖိကီၢ်ဖိမ့ၢ်တအိၣ်ဘၣ်ဖုလၢပကျါ, ဒီးထံဖိကီၢ်ဖိမ့ၢ်တဆီၣ်ထွဲမၤစၢၤဘၣ်ဖုပှၤ, ဒီးထံဖိကီၢ်ဖိမ့ၢ်တအိၣ်ဆၢထၢၣ်သဃဲၤဒီးပှၤ, ဒီးထံဖိကီၢ်ဖိမ့ၢ်တတူၢ်အီၣ်တူၢ်အီပှၤလၢတၢ်အီၣ်တၢ်အီ မ့ၢ်တတူၢ်အီၣ်ပှၤလၢသုးမုၢ်သံၣ်ဘိ မ့ၢ်တတူၢ်ပှၤလၢ အဝဲန့ၣ်တၢ်လဲၤတၢ်က့ၤ မ့ၢ်တဝံစၢၤယိယၤ မ့ၢ်တလဲၤမၤစၢၤဘၣ်ဒီး အဝဲန့ၣ်ကမ့ၢ်တၢ်ဂ့ၢ်ကီလီၤ. အဃိသတးန့ၣ် မ့ၢ်တၢ်ဒၣ်ထံဖိကီၢ်ဖိန့ၣ် မ့ၢ်ပှၤတဖုလၢအရ့ဒိၣ်လၢတၢ်ပၢၢ်ဆၢအဂီၢ်န့ၣ်လီၤ. ဒ်တဘျီအခါဖုဘၣ်သ့ၣ်တဲစ့ၢ်ကီးဝဲ တၢ်ပၢၢ်ဆၢန့ၣ်မ့ၢ်ဝဲဒၣ် အခီပညီန့ၣ် ကမျၢၢ်န့ၣ်မ့ၢ်ဝဲဒၣ်တၢ်ပၢၢ်ဆၢအပျိၢ်ဃံ အစုဒ့ခီၣ်ဒ့ဒီး မ့ၢ်တၢ်လၢအရ့ဒိၣ်ကတၢၢ်လၢတၢ်ပၢၢ်ဆၢအဂီၢ်န့ၣ်လီၤ. ဒ်န့ၣ်အသိးဖုသုးက့ခိၣ် သုးက့သၢ သုးက့သၢ သုးက့ခိၣ်စ့ၢ်ကီး စံးဝဲဒၣ်လၢကမျၢၢ်န့ၣ်မ့ၢ်တၢ်လၢအရ့ဒိၣ်န့ၣ်လီၤ. အဝဲန့ၣ် ဖုသုးက့သၢ သုးက့ခိၣ်အတၢ်ကတိၤခံခါတခါ, ဒီးသၢခါတခါန့ၣ် အဝဲအဲၣ်ဒိးတဲဝဲဒၣ်လၢပှၤသံကွၢ် မ့မ့ၢ်လၢအဝဲန့ၣ် ပယီၤသုးမီၤစိရိၤတခီန့ၣ် နအဲၣ်ဒိးတဲဒ်လဲၣ်. အဝဲတဲပၠးတခီ နံၤပၠးတခီ, ဒီးကဲထီၣ်တၢ်ဂံၢ်တၢ်ဘါလီၤ. ဆၢကတီၢ်ခဲအံၤန့ၣ် ပှၤလၢအအိၣ်ဝဲဒၣ်လၢပယီၤအကျါမ့ၢ်ဂ့ၤ, ဒီးပှၤလၢအမၤသကိးတၢ်ဒီးပယီၤမ့ၢ်ဂ့ၤ, ဒီးပှၤလၢအအိၣ်ဒီးမ့ၢ်အီၤလဲၣ်မ့ၢ်ဂ့ၤ, တမ့ၢ်လၢပယီၤခဲလၢာ်အမ့ၢ် လီၤဆီဒၣ်လၢ စစ်အာဏာရှင် လီၤဆီဒၣ်လၢမီၤစိရိၤတဖုန့ၣ် အပူၤန့ၣ် အဝဲပကတဲလၢ ပှၤသ့ၣ်တဖၣ်န့ၣ် ကြၢးဆိကမိၣ်ဒီးကြၢးပာ်ကွံာ်တၢ်ဖံးတၢ်မၤ ဆၢကတီၢ်ခဲအံၤန့ၣ် ပထံၣ်ဘၣ်အဝဲတဲဝဲဒၣ်န့ၣ် ဆၢကတီၢ်ခဲအံၤန့ၣ် ပယီၤမီၤစိရိၤကလီၤပှီၢ်န့ၣ် အဆၢကတီၢ်ပကတဲလဲၣ်န့ၣ် အဘူးထီၣ်ဘူးထီၣ်ဘူးထီၣ်လံမး. နာ်က့န့ၣ် ပှၤလၢအကမၤဝဲဒၣ် ခီပညီန့ၣ် ပှၤလၢအမၤတၢ်လၢ နိုင်ငံတော်ဝန်ထမ်း ဒ်သိးအမၤတၢ်လၢ စကစ ဝန်ထမ်း သ့ၣ်တဖၣ် မ့ၢ်ဟးထီၣ်ကွံာ် ဒီးသုးမုၢ်သံၣ်ဘိသ့ၣ်တဖၣ် မ့ၢ်ဟးထီၣ်ကွံာ်နီၢ်ကီၢ် ပှီၢ်ပှီၢ်ဒီးဆိကမိၣ်သးလၢ အလီၤပှီၢ်ဝဲချ့မး. လၢတၢ်ဂ့ၢ်အဃိသတးန့ၣ် အဝဲအဲၣ်ဒိးတဲဝဲဒၣ်ကမျၢၢ်လၢအအိၣ်လၢန့ၣ်သ့ၣ်တဖၣ်န့ၣ် ကြၢးဆိကမိၣ်တၢ်ဂ့ၢ်ဝဲဒီး ကြၢးပာ်သူၣ်ပာ်သးလၢတၢ်ဂ့ၢ်ဝဲဒီး ကြၢးမံမီၢ်တၢ်ဂ့ၢ်ဝဲအံၤ ဒ်သိးလၢမ့ၢ်အီၤလဲၣ် ကလီၤပှီၢ်အံၤဆိဆိဒီးပကသူၣ်ထီၣ်ဘၣ် ပဘူၣ်ပတီၢ်တဂၤလၢပယီၤကသူၣ်ထီၣ်အဘူၣ်တီၢ် ကညီဖိကသူၣ်ထီၣ်အဘူၣ်တီၢ် တလၢၤဖိကသူၣ်ထီၣ်အဘူၣ်တီၢ် တဂၤလၢဟီၣ်ကဝီၤဒၣ်ဝဲ တဂၤလၢလီၢ်ကျဲဒၣ်ဝဲန့ၣ် အဝဲန့ၣ်မ့ၢ်စ့ၢ်ကီးအတၢ်ကတဲန့ၣ်လီၤ. ဒီးဒ်န့ၣ်အသိးလီၤ. ဒီးလီၢ်ခံဆူမဲာ်ညါတခါ အဝဲန့ၣ်န့ၣ် ပယီၤအသုးဖဲတၢ်ဒုးတၢ်ယၤကဲထီၣ်ဝဲဒၣ်လၢသုးက့လွံၢ်န့ၣ် အဝဲ ဖဲမဟါယတဲလီၤဝံၤလံ နတတိကျဘၣ်. တနံၤညါအံၤန့ၣ် ယထံၣ်လၢ KIC ဒီးကွဲးလီၤဝဲက့ၤ အဒဝဲၢ် watch ဒီးကွဲးလီၤဝဲက့ၤ ဖဲအဝဲန့ၣ်န့ၣ် ပယီၤအသုးန့ၣ် ဟးထီၣ်ဝဲဒၣ်လၢမဟါကိၣ် လၢမဟါကိၣ်န့ၣ် ကဘၣ်လၢ အဝဲန့ၣ် Friday Saturday လံ ပယီၤသုးန့ၣ် ဟးထီၣ်ဝဲဒၣ်လၢဒဝဲၢ်န့ၣ် အဝဲန့ၣ်န့ၣ် ကါ 17 ခိၣ် ဘၣ်ဆၣ်ဒီးဖဲအဝဲကလဲၤလီၤဒၣ်လၢထံခံကလဲၤဆှၢဒၣ် တၢ်အီၣ်လၢ ဗျူဟာ လၢထံခံ ဗျူဟာ န့ၣ် ဖဲအလဲၤကျဲအခါန့ၣ် တချုးလၢအတုၤဝဲဒၣ်လၢဝ့ၢ်မတါ အဘၢၣ်စၢၤဖဲန့ၣ် အကိးဝဲဒၣ်လၢ ပကတဲလဲၣ်နီၤ ဝးကိ ဝးလွး မ့ၢ်ပှၤကညီဒီးအဝဲန့ၣ်ကိးဝဲဒၣ်လၢ တၢ်မနုၤလဲၣ် လၢၢ်ထူလွး လၢၢ်ထူလွး တၢ်ဘၢၣ်စၢၤဖဲန့ၣ်န့ၣ် ကစီၤကၠူဒၣ်ဒဝဲၢ်န့ၣ် ဖဲတဲ 25 မံလး 23 မံလးဘၢၣ်စၢၤန့ၣ် အဝဲ KNLA ဒီးပှၤပာ်ဖှိၣ်မၤသကိးတၢ်သ့ၣ်တဖၣ်ခဲလၢာ် ဒီးနုာ်လီၤခးဝဲဒၣ်အီၤဒီးပထံၣ်ဘၣ်လၢ ပယီၤအသုးန့ၣ် ပထံၣ်လၢတၢ်ဂီၤမူပူၤလီၤ. ပယီၤအသုးန့ၣ် ကသံဝဲဒၣ်လၢ 20 ဘျဲၣ် ဘၣ်ဆၣ်န့ၣ် တၢ်ထံၣ်အီၤလၢ အသံတီတီဖဲကါပူၤဖဲန့ၣ်ဒီး အကါန့ၣ်ဘျါဝဲဒၣ်ဖဲန့ၣ်နွံခိၣ် ဃုခိၣ်နွံခိၣ် ဒီးတၢ်ဖိတၢ်လံၤန့ၣ် ကျိန့ၣ်မၤန့ၢ်ဝဲဒၣ်ခိၣ် 30 ဘျဲၣ် 30, ဒီးပယီၤန့ၣ်သံတ့ၢ်လိာ်ဖဲန့ၣ်န့ၣ် ပှၤ 18 ဂၤ, အဝဲန့ၣ်ပှဲၤဆံဘျီဃီလီၤ. အဝဲန့ၣ်မ့ၢ်စ့ၢ်ကီးတၢ်ကစီၣ်တခါ လၢပအဲၣ်ဒိးတဲက့ၤအီၤလီၤတံၢ်လီၤဆဲးန့ၣ်လီၤ. ဒီးလီၢ်ခံကတၢၢ်ဟီန့ၣ် ယအဲၣ်ဒိးတဲက့ၤလၢ ခီပညီဖုသုးက့ခိၣ်အတၢ်ဟ့ၣ်တဆးဒီးန့ၣ် ကမ့ၢ်ဝဲဒၣ်ဒ်သိးအဝဲန့ၣ်န့ၣ် သီသံၣ်ခိၣ် အဝဲန့ၣ်န့ၣ် campaign ဝဲန့ၣ် ကတုၤထီၣ်ထီၣ်ဘးအဂီၢ်ဒီး ကမၤတၢ်လၢမံမီၢ်ပျီၢ်သီဝဲသ့ၣ်တဖၣ်န့ၣ် ကမၤလၢထီၣ်ပှဲၤထီၣ်ဝဲဒီး ကမၤတုၤထီၣ်ထီၣ်ဘးဝဲဒၣ်လၢ အဝဲန့ၣ် ပ ခီပညီန့ၣ် ကမၤတုၤထီၣ်ထီၣ်ဘးဝဲဒၣ်လၢ ပကတဲလဲၣ် နၢ်ဆိဝဲချ့န့ၣ် အဝဲ ခီပညီအဲၣ်ဒိးပာ်ဖျါထီၣ်အသးန့ၣ်လီၤ. အဃိသတးဒီး ဆၢဂ့ၤဆၢဝါက့ၤ ပုၢ်ဝဲၢ်လၢလီၢ်ယံၤလီၢ်ဘိသ့ၣ်တဖၣ် ထံဖိကီၢ်ဖိတလၢဂ့ၤ ပယီၤဂ့ၤ ပှၤလၢအထီဒါသုးမီၤစိရိၤသ့ၣ်တဖၣ်န့ၣ် မ်ကဆၢထၢၣ်သကိးတမံၤဃီ ဒီးကနုာ်လီၤပာ်ဃုာ်ပာ်ဂီၢ်လၢ အဝဲန့ၣ် ပကတဲလၢ သီသံၣ်ခိၣ် campaign တဘျီညါန့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲ ဒီးယအဲၣ်ဒိးတဲထွဲဝဲဒၣ် ဖုသုးက့ခိၣ် သုးက့သၢ အသုးက့ခိၣ်အခံန့ၣ်လီၤ. နာ်က့ ဆူမဲာ်ညါ ခဲမုၢ်ဆ့ၣ်ဒီး သုးက့တၢ သုးက့ခိၣ်ကပၢၢ်ထီၣ် မ့ၢ်ပၢၢ်ထီၣ်ဒီး ယကတဲထွဲစ့ၢ်ကီးအခံလီၤ. မ်ပအိၣ်ဆူၣ်အိၣ်ချ့ကိးဂၤဒဲး ပှဲၤဘၣ်မုာ်ခုၣ်လၢကိးဂၤဒဲးတက့ၢ်. တၢ်ဘျုး.